ဂီၤနံၤဟါနၤလၢပှၤဖိခဲလၢာ် ဒုးသ့ၣ်ညါသုတၢ်ကစီၣ်တခါ, တၢ်ကစီၣ်တခါအံၤမ့ၢ်ဒၣ် တၢ်တခါလၢအလီၤတိၢ်လီၤဆီလီၤလးမးနီၤ, အဝဲမဟါကဖဲ သုးမီၤစိရိၤဟဲခးလီၤမ့ၣ်ပိၢ်လၢ အတ့ၢ်လီၤမ့ၣ်ပိၢ်လၢတိသူပျီန့ၣ်မး ဖဲတၢ်ဘီကီးဒဲးဖဲန့ၣ် ဘၣ်တ့ၢ်လၢဘၣ်လၢမုၢ်နၤခီ 1 နၣ်ရံၣ်ဘျဲၣ် 1 နၣ်ရံၣ် 10 မံးနံးဖဲန့ၣ်မး, 1 နၣ်ရံၣ် 10 မံးနံး ဘၣ်လၢပမံမုာ်ဆၢကတီၢ်ဒီးနီၤ, ဒီးဖဲန့ၣ်န့ၣ် ပထံၣ်ဘၣ်လၢတ့ၢ်လီၤမ့ၣ်ပိၢ်တဖျၢၣ်ခံဖျၢၣ်န့ၣ် မ့ၣ်ပိၢ်ဟဲလီၤတဲာ်ဘျီဃီန့ၣ် အဝဲအလီၤ လီၤဂီၤန့ၢ်ဒီးဖးဒိၣ်ဖးလဲၢ်တဖျၢၣ်ဒီး ကယဲၢ်မ့ၢ်တၢ်ကပိာ်ပာ်ဝးဝးန့ၣ် ထူၣ်ပျီဝဲမၤပျီဝဲခဲလၢာ်ခဲဆ့ သ့ၣ်ဒ့ဝၣ်ဒ့တပှဲၤတပှဲၤဟံၣ်သ့ၣ်တဖၣ်လီၤမုၢ်လီၤဃီၤကၠီဖဲကဒ့လီၤနီၤ, တၢ်လီၤလီၤမၤသးခါဆါလဲၣ်နီၤ, မ့ၢ်ဟံၣ်ဖဲတၢ်ခိၣ်တၢ်ဃၢၤလီၤပှီၤကၠီ, ကၠိဘါယွၤတဖျၢၣ်ဒီး တၢ်သိၣ်လိကၠိတဖျၢၣ်န့ၣ်လီၤပှီၤကၠီလံတက့ၢ်, ဒီးတခါန့ၣ် ပတဲပှၤကညီတအိၣ်ပူၤဘၣ်မး, လၢဆီတၢ်လၢ အဝဲ ဟံၣ်ဖဲန့ၣ်ပာ်ဃုာ်ဒီးဟံၣ်အိၣ်လွံၢ်ဖျၢၣ်ညါမးနီၤ, ဟံၣ်လၢအဘၣ်န့ၣ် မၤဘၣ်ဒိၣ်န့ၣ်ခံဖျၢၣ်, ဒီးဟံၣ်ခံဖျၢၣ်န့ၣ် လၢအိၣ်ဘူးခံဖျၢၣ်န့ၣ် အလီၤပှီၤကၠီဒီး အလီၤပှီၤခီပညီ အထူၣ်အဘူးလၢကကၤဒီးကကၤဘၣ်န့ၣ် ကပိာ်ပာ်ဒီးတဃ့အသးကၠီဖဲဒ့, နာ်က့န့ၣ် ပတဘၣ်ဒိနီတဂၤဘၣ် ပအိၣ်လၢဟံၣ်ပူၤကျါန့ၣ် တဘၣ်ဒိနီတဂၤဘၣ်လၢပအိၣ်ဟံၣ်ပူၤကျါန့ၣ် ခီပညီပှၤဒိၣ်အပှၤဆဲးန့ၣ် ခီပညီဒၢးဒုး တဲဝဲဒၣ်လၢ ဒၢးဒုးဟိလုၢ်ဟိဖးဒိၣ်ယံမး, တၢ်ကျိလီၤတဲာ်ဘၣ်ဒီး အဝဲ ယဲအံၤဖၢတနီၤဒီးအက့ၤဘၣ်တနီၤန့ၣ် ဟံၣ်လီၤပှီၤ, ဟံၣ်ဒုးဟိလုၢ်ပှဲၤလၢအအိၣ်ဘူးခံဒၢးန့ၣ်မးဝဲ, ဟံၣ်လီၤပှီၤန့ၣ် ဟိသီရူၤဒုးန့ၣ် ဟံၣ်လီၤပှီၤဘျီဃီနာ်က့ဒီးလၢ အတဘၣ်ဒိနီတဂၤဘၣ်န့ၣ် မ့ၢ်တၢ်လီၤလးဖးဒိၣ်တခါ, ဒီးလၢဟံၣ်လၢအဘူးအိၣ်ဝဲတဖျၢၣ်န့ၣ် တဲဆီ ဆီမိၢ်ပှၢ်ဟုအိၣ်ဖဲန့ၣ်တထၢ, အဒံၣ်န့ၣ် တသ့ၣ်ဖးနီတတိၤတိၤဘၣ်, အဝဲလီၤဃီၤဂ့ၤ ခီပညီ ဆီတထၢန့ၣ်အဒံၣ် အဝဲတဘၣ်နီတမံၤက့ၤဘၣ်မး, အမ့ၢ်တၢ်လီၤလးဖးဒိၣ်တခါလီၤနီၤ, ဒီးလၢ ပျီ ခီပညီ ပျီအဝဲတကပၤန့ၣ်အိၣ်ဒီးပျီမး, ပျီဒ်သိးလၢအဝဲကသံၣ်န့ၣ်အိၣ်ဘျုးဒုညါဒီဒူၣ်တထၢညါ, နလဲၤဘၣ်တပျၢ်ဝဲအခးတဒုလီၤမး မုၢ်ကွၢ်န့ၣ်, နကထူပျုၢ်တၢ်တဘၢန့ၣ် ကသံၣ်ကဘိန့ၣ် နကြၢးဘၣ်တဘျုး, တကြၢးလၢသံတနီၤမး ဒီးခံဖျၢၣ်နာ်က့န့ၣ် ပှၤအိၣ်လၢအပူၤန့ၣ် အဝဲကြၢး ခီပညီ နကွၢ်လၢတၢ်အိၣ်သးဒီး ကဘၣ်သံကဘၣ်ဘၣ်ဒီး ညါက့ၤဒီးတဘၣ်ဘၣ်, အဝဲမ့ၢ်တၢ်လီၤလးဖးဒိၣ်တခါလၢအိၣ်ဒီးပှၤကလုာ်န့ၣ်လီၤ.